ဒီး သုးခိၣ်သးမံအီၤဖိအံၤ ဒိးဒုးသ့ၣ်ညါဘၣ် တံၤဖိသကိးဖိဒံးလီၤ. သုအီၣ်တၢ်လၢဟါခီန့ၣ် အီၣ်လၢတဂ့ၤ အီၣ်တၢ်ကးကးလၢတဂ့ၤ, သုကဘၣ်အီၣ်သံၣ်သူၣ်ဝၣ်သး, သုတဘၣ်အီၣ်မ့ၤအီထံအီနိလၢတဂ့ၤ, သုမ့ၢ်အီၣ်တၢ်ကးကးဒီး သုမ့ၢ်မီၢ်ပျီၢ်သီဘၣ်တၢ်တမုာ်စ့ၢ်ကီးဘၣ်. မ့မ့ၢ်သုးခိၣ်သးမံအီၤဖိန့ၣ် အီၣ်တၢ်ဘဲလၢ 1 နၣ်ရံၣ် ဒီး 11 နၣ်ရံၣ်အဘၢၣ်စၢၤန့ၣ် အီၣ်တၢ်ဘဲဒိၣ်မးလီၤ. တုၤလၢအီၣ်တၢ်ဝံၤအအၢဖၢကးကးတထံၣ်န့ၣ် မံမီၢ်တၢ်လံ. မံမီၢ်ဘၣ်လၢထံၣ်ဘၣ်ကစၢ်ယွၤ, မံမီၢ်လၢကတိၤဘၣ်စ့ၢ်ကီးတၢ်ဒီးကစၢ်ယွၤလီၤ. တၢ်လၢတၢ်မံမီၢ်တဖၣ်အံၤန့ၣ် မ့ၢ်ဒၣ်အကတၢၢ်ပှၤအိၣ်လၢကီၢ်ချၢမး, အဃိန့ၣ် အဝဲသ့ၣ်လဲၤဖံးလဲၤမၤတၢ်ဟဲက့ၤတုၤလၢဖးဖီမုၢ်ကွၢ်မုၢ် အီၣ်မ့ၤအီထံအီၣ်တၢ်ကးကးဝဲဒီး က့ၤမံမီၢ်ပျီၢ်သီဘၣ်တၢ်, ဒီးမံမီၢ်ဘၣ်ထံၣ်ဘၣ်ကစၢ်ယွၤ, မံမီၢ်ကတိၤဘၣ်တၢ်ဒီးကစၢ်ယွၤ, မံမီၢ်ကစၢ်ယွၤထဲးကမဲာ်စဲး, အန့ၣ်မ့ၢ်ဒၣ်တၢ်ဆါတမံၤစ့ၢ်ကီးလီၤ. မ့မ့ၢ်သရၣ်မုၣ်တဂၤတဲန့ၣ်မ့ၢ်ဒၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်တမံၤဒီး မ့ၢ်ဒၣ်တၢ်ဆူးတၢ်ဆါတမံၤဒီး မ့မ့ၢ်သုးခိၣ်သးမံအီၤဖိန့ၣ် အတၢ်ထံၣ်လၢမ့ၢ်ဒၣ် တၢ်ဆါတမံၤလၢအတၢ်မံမီၢ်လၢအထံၣ်ဘၣ်ကစၢ်ယွၤ ကတိၤဘၣ်တၢ်ဒီးကစၢ်ယွၤ, ကစၢ်ယွၤထဲးဘၣ်မဲာ်ဆဲးဒၣ်ဝဲသ့ၣ်လီၤ. အဃိန့ၣ်မ့ၢ်ဒၣ်တၢ်ဆါတမံၤစ့ၢ်ကီးလီၤ. မ့မ့ၢ်သုးခိၣ်သးမံအီၤဖိအီၣ်တၢ်ဘဲဘၣ် 11 နၣ်ရံၣ်ဒီး 1 နၣ်ရံၣ်အဘၢၣ်စၢၤဝဲန့ၣ် အီၣ်တၢ်ဘဲဒိၣ်မးလီၤ. အီၣ်တၢ်ဟၢဖၢကးကးဒီးက့ၤမံလီၤ. မံမီၢ်ဘၣ်တၢ်လံ, မံမီၢ်ဘၣ်လၢဒၣ်လဲၤတွဲဒီးဖိသၣ်မုၣ်ဖိလၢဖီကရၢၢ်ပှၤ, မံမီၢ်လၢတွဲဘၣ်ဒီး မံမီၢ်ဖီဟုဖိလဲၤလီၤတဲာ်လၢကကတဲာ်ခိၣ်ကတဲာ်ဖီလာ်အ့ၣ်တၢ်အံၤဒီး အဃိန့ၣ် တၢ်လၢတၢ်မံမီၢ်တဖၣ်န့ၣ် အကတၢၢ်ပှၤအိၣ်လၢကီၢ် USA မ့ၢ်ဂ့ၤ, လၢထံကီၢ်သၢဘ့ၣ်တဘ့ၣ်အံၤမး အကတၢၢ်ပှၤမံမီၢ်ဘၣ်တၢ်, ယသ့ၣ်ညါလံခီဖျိလၢအဝဲသ့ၣ်ဟးခီအီၣ်တၢ်ကးကးအဃိဒီး မံမီၢ်ပျီၢ်သီဘၣ်ကစၢ်ယွၤန့ၣ်လီၤ. အဃိန့ၣ် သုးခိၣ်သးမံအီၤဖိတဲဒၣ်ပှဲၤအံၤလီၤ တၢ်ဘျုးဖးဒိၣ် မ်တၢ်အိၣ်ဆူၣ်အိၣ်ချ့အိၣ်ဃူအိၣ်ဖိးမၤန့ၢ်အီၤကဲပူၤဒုၣ်ပူၤဒါ တၢ်ဘျုးလီၤ. တၢ်တနံၤအံၤ ယဟဲတဲဘၣ်ဃးဒီး ဟါခီတၢ်အီၣ်နီၤ, အကဲထီၣ်ဂ့ၤတၢ်ဆူးတၢ်ဆါနီၤ, အကဲထီၣ်ဂ့ၤတၢ်ဆူးတၢ်ဆါမ့ၢ်ယလဲၣ်နီၤ ယတဲဘၣ်ဒီး အကဲထီၣ်ဂ့ၤဝဲသွံၣ်ဆၢသွ့တိ cholesterol တၢ်ဆါအံၤမ့ၢ်ကဲထီၣ်ဘျီဒီး ပနာ်လီၤနီၤ, ဘျီတၢ်ဆါ ဟဲပိာ်ယခံ ကလုာ်ကလုာ်လီၤနီၤ. တၢ်အီၣ်န့ၣ် ကဘၣ်အီၣ်ယၤလဲၣ်နီၤ ယကတဲပၠးသုနီၤ. ပိာ်ခီန့ၣ် ယကတဲပၠးသုလၢညီညီလီၤနီၤ. ပိာ်ခီန့ၣ် အီၣ်ယၤသိးကစီၤပၤ, မုၢ်ထူၣ်န့ၣ် အီၣ်ယၤသိးနီၢ်ပၤမုၢ်, မုၢ်ဟါန့ၣ်ယၤ, မ့ၢ်သ့မ့ၢ်ဘၣ်န့ၣ်ယၤ တကြၢးအီၣ်မ့ၤလၢၤဘၣ်နီၤ. တၢ်တကြၢးအီၣ်မ့ၤဘၣ် တမ့ၢ်လၢတအီၣ်တၢ်နီတမံၤဘၣ်နီၤ. အီၣ်ဂ့ၤန့ၣ် တၢ်သူးတၢ်သၣ် အထံယၤ မ့မ့ၢ်အအဲၣ်ပၢၢ်သၣ်တဖျၢၣ်ဧါ, မ့ၢ်အတဲတီသၣ်တက့ခံက့ဧါ, မ့ၢ်အနဲးသၣ်တက့ခံက့ဧါ, ဘျီအီၣ်ဒီးထံတခွးန့ၣ်, နသုမ့ၢ်မၤယၤအံၤကိးမုၢ်နံၤကိးမုၢ်နံၤန့ၣ်ဧါ, တၢ်ဆူးတၢ်ဆါ တဟဲဘူးဘၣ်လၢၤဘၣ်နီၤ. ဘျီပတၢ်အိၣ်ဆူၣ်အိၣ်ချ့ဂ့ၤထီၣ် ဆၢကတီၢ်ခဲခဲအံၤန့ၣ်ယၤ, အခီလဲယသးနီၤ, ဂီၤခီန့ၣ် အီၣ်တၢ်တချုးလၢၤဘၣ်မး ကရီလဲၤမၤတၢ်မး, အမၤအံၤဝဲဂီၤခီန့ၣ် အီၣ်အံၤကါဖဲတဘိ, မုၢ်ထူၣ်ဒီး အီၣ်ဂ့ၤ အအီၣ်မ့ၤအါထီၣ်မး, ဘျီဒီးမုၢ်ဟါလီၤဘျီဒီး ဟဲအီၣ်မ့ၤအါ အီၣ်မ့ၤကးကး, အီၣ်တၢ်ဘျီဒီး ခုပကးဘျီမၤယဲလီၤ, မံ လၢပကံၢ်ပူၤဒွဲန့ၣ် ပမံခါန့ၣ် အကဘၣ်မၤဂ့ၤထီၣ်လၢပကံၢ်ပူၤဒွဲပူၤက့, ဘျီပကဖုန့ၣ် ကဘၣ်ဂ့ၤဒၣ်, ဂ့ၤဒၣ်ဘျီန့ၣ် အကဘၣ်စၢလံန့ၣ် အကဘၣ်စၢထီၣ်လၢပသူၣ်ဧါ, ဘျီဒီးပသွံၣ်ဧါ ကဘၣ်ဟးဝ့ၤဝီၤန့ၣ် အကမၤတၢ်နၤလီၤ တၢ်စၢန့ၣ်နီၤ ကဲဝဲတၢ်ဆါနီၤနီၤ. နကွၢ်မး အခါခဲခဲအံၤန့ၣ်ဧါ, ပှၤတ့, အခါခဲခဲအံၤန့ၣ်ဧါ ပှၤတ့ဒိၣ်ထီၣ်တၢ်ဆါဟံၣ်, ပှၤကညီလဲၤဝၢ်လီၤအါမး, အါတလၢ ပှၤကဲတၢ်ဆူးတၢ်ဆါန့ၣ် အါတလၢဘျီဒီး တၢ်ဆါဟံၣ် ကဘၣ်ဒိၣ်ထီၣ် ဟါခီတၢ်အီၣ်န့ၣ် မ့ၢ်သ့န့ၣ် စဲးအီၣ်အံၤနီၤ, ပမ့ၢ်အီၣ်န့ၣ် ကဲဝဲထီၣ်ဝဲတၢ်ဆူးတၢ်ဆါနီၤ. ဒ်သိးယတဲနသုလီၤ, နသုမ့ၢ်မၤယါအံၤန့ၣ် နသုတၢ်ဆူၣ်အိၣ်ချ့ကဂ့ၤထီၣ်က့, ဘျီနသုကအိၣ်မုာ်က့, ဘျီဒီး နသုတၢ်မုာ်တၢ်ခုၣ်ကအိၣ်လၢနသုတၢ်အိၣ်မူ တၢ်ဘျုးဒိၣ်မးသုကိး. မ့မ့ၢ်သရၣ်မုၣ်တဂၤဃီန့ၣ် တဲဝဲလၢပှၤအီၣ်တၢ်လၢဟါခီန့ၣ် ကဲထီၣ်တၢ်ဆူးတၢ်ဆါသ့လီၤ. မ့မ့ၢ်သုးခိၣ်သးမံအီၤဖိတခီဒုးတထံၣ်ဝဲလၢတမ့ၢ်ဘၣ်တၢ်ဆါဘၣ်. မ့ၢ်ဒၣ်တၢ်မံမီၢ်တခါလၢအထံၣ်ဘၣ်ကစၢ်ယွၤ ကတိၤဘၣ်တၢ်ဒီးကစၢ်ယွၤန့ၣ်လီၤ.